ဒိၣ်မးလီၤ ဟါလၢအဂ့ၤကိးဂၤဒဲး တၢ်ဘျုးဒိၣ်မးနီၤ ထါညါအံၤ ယစံးဘျုးက့ၤကစၢ်ဘျုးဖှိၣ်ဒိၣ်ဒိၣ်အါအါ လၢဟ့ၣ်ပှၤပာ်မူပှၤနီၤ အဆိကတၢၢ်ပာ်မူပှၤ ပမ့ၢ်သံဒ်န့ၣ် တၢ်မိၣ်ထံၣ်လီၤပသးနာ်က့ ပတထံၣ်လီၤလၢပသးဘၣ် အဃိသတးဆိကတၢၢ်ဘၣ်စံးဘျုးယွၤလၢ ပာ်မူဒံးအီၤပှၤ တုၤလၢဆၢကတီၢ်ခဲအံၤဒီးပထံၣ်လီၤဘၣ်ဒံးပသး ဒီးဘျီကန့ၣ်ဒီးဟ့ၣ်ပှၤတၢ်ခွဲးတၢ်ယာ်တၢ်သဘျ့လၢလၢပှဲၤပှဲၤ ဟ့ၣ်ပှၤတၢ်ဆၢကတီၢ်လၢပက ဒ်သိးနီၤ မၤလိသကိးဘၣ်ကစၢ်ယွၤကလုၢ်ကထါ ဘူၣ်သကိးဘါသကိးယွၤ ဒ်သိးအံၤ အိၣ်သကိးဘၣ်လၢယွၤဂဲၤပူၤဒ်သိးအံၤန့ၣ်ဒီး မ့ၢ်ဒၣ်ကစၢ်ဘျုးဖှိၣ်လၢဘၣ်ပှၤနီၤ အဃိသတးဒီးပစံးဘျုးက့ၤအီၤဒိၣ်ဒိၣ်အါအါန့ၣ်လီၤ. ဒီးဘျီကန့ၣ်ဒီးယစံးဘျုးဘၣ်စ့ၢ်ကီး ပခိၣ်ပနၢ်နီၤ ပပိာ်မုၣ်ဝဲၤကျိၤခိၣ်နၢ်သ့ၣ်တဖၣ် အဝဲဟ့ၣ်ပဝဲကရူၢ်ဖိသ့ၣ်တဖၣ် တဆီဘၣ်တဆီ တဝီဘၣ်တဝီ လၢပကမၤသကိးဘၣ်တၢ်ဒ်သိးအံၤ ဒီးတဘျီကန့ၣ်ဒီးအိၣ်သကိးဘၣ်ဒ်သိးအံၤ အဃိအံၤန့ၣ် ပစံးဘျုးဘၣ်ဒိၣ်ဒိၣ်အါလီၤ. အါန့ၢ်အန့ၣ် စံးဘျုးဘၣ်ကဒီး ပဝဲပကရူၢ်ခိၣ် ကရူၢ်ခိၣ်သ့ၣ်တဖၣ် ကျဲးစၢးဝဲအဂ့ၤကတၢၢ်လီၤ တပျုာ်နီၢ်ကီၢ်ဝဲလီၤ. ဒီးပဝဲဒၣ်သ့ၣ်တဖၣ် ပပိာ်ဘ့စီဘ့စီအခံ နာ်က့အသးတဟးဂီၤဘၣ်မၤဝဲနီၤ အဃိသတးဒီး တဟါညါအံၤစ့ၢ်ကီးန့ၣ် လၢပကရူၢ်ဖိအကျါန့ၣ်ဒီး အဝဲဟ့ၣ်ယၤတၢ်ခွဲးတၢ်ယာ် လၢယကဟဲဒီးမၤလိသကိး ကစၢ်ယွၤကလုၢ်ကထါဒီးပဒီပုၢ်ဝဲၢ်သ့ၣ်တဖၣ် အဃိသတးဒီးယစံးဘျုးက့ၤအဝဲသ့ၣ်တဖၣ်ဒိၣ်မးလီၤ. ဒီးတၢ်တမံၤလၢမ့ၢ်ပှၤတဲပှၤလၢအအိၣ်ဒီးအနၢ်န့ၣ် မ်အနၢ်ဟူတၢ်တက့ၢ်ဒီး မ့ၢ်ကပသရၣ်မုၣ်ဘိးဘၣ်သ့ၣ်ညါဝဲဒၣ်လံနီၤ ပဘါယွၤမံထီန့ၣ် ကဲထီၣ်ဝဲဒၣ် တၢ်ကီတၢ်ခဲလၢ ပဖိပလံၤလၢကဟဲ ကၠီၣ်တၢ်သးဝံၣ်သ့ၣ်တဖၣ်အဂီၢ်လီၤ. အမၤန့ၣ် အဝဲကွၢ်ဝဲဒၣ်ယမဲာ်ဒီး တဲဝဲဒၣ်ယၤလီၤ. အဃိသတးန့ၣ်ဒီး ယသးဆါဒံးမီၢ်န့ၣ်နီၤ ဒီးဒ်လဲၣ်ဂ့ၤဒ်လဲၣ်ဂ့ၤလီၤ. ဒီးအဝဲဘိးဘၣ်သ့ၣ်ညါဝဲလီၤ. ဘၣ်ဆၣ်နာ်က့ဒီး ယဲနာ်က့ယနၢ်ဟူလီၤ. မ့ၢ်ထွဲဒီးလၢအဂၤတခီဒီးကထွဲဒီးဒၣ်ဝဲလီၤ. ဒီးအဃိသတးန့ၣ် တဟါညါဒုးပကမၤလိသကိးကစၢ်ယွၤကလုၢ်ကထါ ဒုးယမ့ၢ်တဲလၢယတၢ်ဒၣ်ဝဲဒုးကထီဖးထီပသံး ယဆိကမိၣ်သးမၤလီၤဖုၣ်ဖုၣ်ဖိလီၤ. အဃိသတးန့ၣ်ဒီး မ့ၢ်ကဖုၣ်အကထီကွၢ်ဖဲအကကဲထီၣ်ဒၣ်ဝဲအသး အဃိသတးန့ၣ် တဟါညါဒုးန့ၣ် ပကမၤလိသကိးတၢ် ကစၢ်ယွၤကလုၢ်ကထါဒ်သိးဒီးပခဝ့ၡၢၣ်ပိာ်မုၣ်ဝဲၤကျိၤ ပာ်လီၤန့ၢ်ပှၤတၢ်ဂ့ၢ်အသိးအံၤန့ၣ်လီၤ. တနွံညါန့ၣ် ခဝ့ၡၢၣ်ပိာ်မုၣ်ဝဲၤကျိၤပာ်လီၤန့ၢ်ပှၤတၢ်ဂ့ၢ်န့ၣ် မ့ၢ်ဝဲဒၣ် ကစၢ်ခရံာ်အတၢ်သးအိၣ်ဆူပှၤနီၢ်ဆံးနီၢ်စၢ်န့ၣ်လီၤ. ကစၢ်ခရံာ်အတၢ်သးအိၣ်ဆူ ပှၤနီၢ်ဆံးနီၢ်စၢ် ယသဘီကၢ်ပသ့ၣ် အဘၣ်မနုၤဃိလဲၣ်န့ၣ် ယဲယတၢ်မူန့ၣ် ဘီနီၤ ယဆိကမိၣ်သး ယသးကွၢ်စၢ်အတၢ်ဂ့ၢ်အခါ ယကၢ်ဝဲ ယမ့ၢ်ကၢ်ဒီးယသးမၤ ယမ့ၢ်တကၢ်ယသးမၤဒၣ်ယတၢ် ဘၣ်ဆၣ်န့ၣ် ယကွၢ်လီၤဘျီ ယသဘီကၢ် ကစၢ်ခရံာ်အသးအိၣ်ဆူပှၤနီၢ်ဆံးနီၢ်စၢ် တၢ်လၢယၤန့ၣ် ယတၢ်မူတစိၤန့ၣ် ယဟးလၢပှၤကျါန့ၣ် ဘၣ်အါင့ၢ်လၢတၢ်ကိးမံၤဒဲးအပူၤလီၤ. ယမ့ၢ်ပှၤနီၢ်ဆံးနီၢ်စၢ်လီၤနီၤ. ဒ်သိးယတဲလီၤနီၤ ဒီးနကွၢ်ပှၤဒိၣ်တၢ်ဒီး ပှၤညၣ်ဝါဝါဖိ တၢ်မိၣ်ညၣ်ဝါဘူးပသံသးလီၤ. ဒီးမ့ၢ်ဒ်သိးပညၣ်ဖိကဝါအဂီၢ်န့ၣ် ပဘၣ်မၤအီၤဒ်လဲၣ်. ဆိကမိၣ်သးဒီးအံၤလၢပညါစၢ်ခါ နပသးပှၢ်ခဲလီၤမး အီ တၢ်ဃံတၢ်လၤန့ၣ်လီန့ၢ်တၢ် ပဘၣ်က့ၤဖျ့ၣ်သဲးလီၤပသးလၢကစၢ်ယွၤကလုၢ်ကထါ နာ်က့ဒၣ် ဒီပုၢ်ဝဲၢ်သ့ၣ် ပှၤဟီၣ်ခိၣ်ဖိ ပှၤဂၤညၣ်ဝါဒီးဒိၣ်တၢ်ဂ့ၤဝါတၢ်မိၣ်ဝါအဂီၢ်န့ၣ်သးန့ၣ် နီၢ်အဃိသတးန့ၣ် ပဘၣ်အိၣ်ဘၣ်န့ၣ် အဃိသတးဖဲန့ၣ် တၢ်ဂ့ၢ်တခါန့ၣ် တဲကစၢ်ခရံာ်အတၢ်သးအိၣ်ဆူပှၤနီၢ်ဆံးနီၢ်စၢ်သဘီကၢ် နီၢ်အဃိသတးန့ၣ်ဒီး မ့ၢ်တၢ်တခါလၢ ပခဝ့ၡၢၣ်ပိာ်မုၣ်ဝဲၤကျိၤသ့ၣ်တဖၣ်ထံၣ်ဝဲဒၣ်လၢ ပဝဲဖိလံၤ ခဝ့ၡၢၣ်ဖိလံၤ လီၤဆီဒၣ်တၢ် ပဝဲပိာ်မုၣ်ပိာ်မၢၤသ့ၣ်တဖၣ် ပကဘၣ်ပာ်သူၣ်ပာ်သး တၢ်လၢပှၤပိာ်မုၣ်စါထီၣ်ထီဝဲနီၤ ထီၣ်ဘၣ်မ့ၢ်တဲနာ်က့ဒ်လဲၣ် နထဲအီၤတနံၤကဲၣ်ဆိ အဃိသတးန့ၣ် ဒီးယၤအီၤမတၤ အဃိသတးန့ၣ် ပဘၣ်ပာ်သူၣ်ပာ်သး မ့ၢ်ပမၤပသးဆးစလူစဲးအဃိသတးန့ၣ် ဖဲန့ၣ် ပဘၣ်ပာ်သူၣ်ပာ်သးလၢတၢ်ဂ့ၢ်သ့ၣ်တဖၣ် အဃိသတးန့ၣ် ပမ့ၢ်ဘၣ်ကွၢ်လၢတဲဒၣ် လါ September အပူၤန့ၣ်နီၤ အိၣ်စ့ၢ်ကီးဒီးမုၢ်နံၤလီၤဆီသ့ၣ်တဖၣ် မုၢ်နံၤလီၤဆီအကျါန့ၣ် ပှၤလိၤတဂ့ၤအမုၢ်နံၤ ဒီးပမ့ၢ်တဲထီဒီးထီလီၤ ခဲတနွံလီၤ ပှၤလိၤတဂ့ၤအမုၢ်နံၤန့ၣ် အဃိသတးန့ၣ် လၢပှၤနီၢ်ဆံးနီၢ်စၢ်အကျါန့ၣ် ပှၤလိၤတဂ့ၤသ့ၣ်တဖၣ်န့ၣ် ပဘၣ်ပာ်သူၣ်ပာ်သး ဒီးပှၤမ့ၢ်တဲပှၤလိၤတဂ့ၤဒ် ပမ့ၢ်ဖျါဘၣ်အၢဘၣ်သီနာ်က့န့ၣ် ပမ့ၢ်ထံၣ်အဝဲသ့ၣ်န့ၣ် ဒီးလီၤဂာ်လၢပသးတမံၤပူၤစ့ၢ်ကီး ဒီးပတဲဖဲအီၤ ပှၤလိၤတဂ့ၤတပာ်နီတဂၤအဃိသတးဒီး ပတဲလီၤန့ၣ်နီၤ ပှၤလိၤတဂ့ၤမ့ၢ်ပာ်ဒီး ပကကၠိစါတဲဒံးအီၤန့ၣ် ခဲတပာ်အဃိသတးန့ၣ်ဒီး တၢ်လၢပမ့ၢ်တဲဘၣ်လိၤလိၤန့ၣ်နီၤ ပလဲၣ်ပမ့ၢ်ထံၣ်ပှၤလိၤတဂ့ၤစါမ့ၢ်ဒီး ပကွၢ် ပကၠိစါ အမဲာ်တီၢ်ဧါ ထးခိၣ်တီၢ်ဧါ စုတီၢ်ဧါ ခီၣ်တီၢ်ဧါ ပူၤလီၢ်ဧါ ပဟးကွၢ်ပသ့ၣ်ညါလံလၢ အဝဲသ့ၣ်ဘၣ်လံတၢ်ဆါဒ်လံန့ၣ် အဝဲသ့ၣ်အသးကဘၣ်တံာ်တာ်ဆံးအါလဲၣ်နီၤ အဝဲသ့ၣ်တဖၣ်ထီဘိန့ၣ် ပှၤမ့ၢ်ကွၢ်န့ၣ် ပှၤကွၢ်လၢတၢ်ထံၣ်ထံၣ်ဆံးဒ်သိးန့ၣ် ဒီးအဝဲသ့ၣ်နာ်က့အသးဘၣ်တံာ်တာ်ဒိၣ်မးန့ၣ် ပသ့ၣ်ညါလီၤ. အဃိသတးန့ၣ် ပဘၣ်ပာ်သူၣ်ပာ်သးလၢ ပဘၣ်ပာ်ဖျါထီၣ်ပတၢ်အဲၣ် ပတၢ်သးအိၣ်ဝဲသ့ၣ်တဖၣ် အစါန့ၣ် တဘျီတခီၣ်ပကွၢ်လီၤ ပဟးကဲခးဒီးသ့သ့ဘၣ်ဘၣ်ဖိဒ်န့ၣ်စါ အိၣ်ဝဲဒၣ်အဃိသတးန့ၣ် အလီၢ်လၢပဘၣ်ပာ်သူၣ်ပာ်သး ဒီးယတဲဒ်န့ၣ်ဒီး ယကတဲစ့ၢ်ကီးနီၤ တစဲးဖိ ဖဲန့ၣ်ယသ့ၣ်နီၣ်လၢယဖိမုၣ် နီၤ ယဖိမုၣ်အီၤန့ၣ် အဝဲ အမၤတၢ်လၢ NGO န့ၣ် ပသ့ၣ်ညါလီၤ. ဒီးအဝဲမၤတၢ်ဘၣ်ထွဲဒီးပကတဲလဲၣ် ပ ပှၤလူၤတဂ့ၤဒံးစါမ့ၢ်နီၤ, ပှၤဘၣ်တၢ်ဆါဒံးစါမ့ၢ်ဒီး အဝဲသ့ၣ်အစုကိးခီၣ်ကိးအခီၣ်ဝံၣ်ဝံၣ်ပျၢ်နီၤ, အတၢ်စ့လ့စ့ကီး ဟးဒိၣ်တဖၣ်ဒိၣ်ဆံးတဖၣ်စ့ဒံးစါမ့ၢ်ဒီး အဝဲသ့ၣ်ဘၣ်မၤန့ၢ်ဝဲဒၣ်ခီၣ်ဖံး, ဘၣ်မၤန့ၢ်အခီၣ်ဖံးဒီး တဘျီခီၣ်ဖံးအိၣ်ဖဲဒံးအခါန့ၣ် အဝဲဘၣ်လဲၤဒၣ်ဆူယခါအံၤသ့ၣ် စ့တွံၣ်သ့ၣ်ဘၣ်လဲၤဒီယူၤ, ဒီးအဝဲမ့ၢ်လဲၤဒီးဟဲက့ၤစိာ်န့ၢ်ယၤသဒ့အမ့ၢ်မ့ၢ်, ဒီးနဂိၢ်ထဲက အဝဲမ့ၢ်ဟဲစိာ်သဒ့န့ၣ် ယဲနာ်က့တၢ်မိၣ်တဲထီထီၣ်ဒီးသးဒ်န့ၣ်စါပၢ်, အဝဲက့ၤလီၤတဲအမိၢ်ဒီး သးလဲၤပသးတခီန့ၣ် ဘၣ်အီၤလီၤန့ၣ်တၢ် ဒီးဘၣ်အီၤဒီးမနုၤလဲၣ်, ဒီးတနံၤတနံၤဒီး ဒ်သိးပသ့ၣ်ညါတဲလီၤန့ၣ် တၢ်အီၣ်တၢ်အီအိၣ်အီညၣ်ဖိနီၤ, ထီၣ်ညၣ်ဒီးတဲဝဲလၢအသိ, ဒီးအံၤတစါ, ဒီးတၢ်တနံၤန့ၣ် အဝဲဟဲက့ၤဒီး ယကၠီၣ်ငက့ လၢယတၢ်မဲာ်ကွၢ်ဒုးဂၤလၢဘဲပသ့ၣ်လီၤ ဝံၣ်ပသ့ၣ်, အဝဲက့ၤတၢ်ဘၣ်လီၤမိၢ်, တၢ်သးဘၣ်မနုၤဒီးတၢ်မနုၤဒီး တဝဲကၠီၣ်ကးငက့န့ၣ် အိၣ်ဝံၣ်ဘဲဘဲအညၣ်ဖိဘီရဲၣ်လီၤန့ၣ် လီၤလီၤ, တၢ်လၢဝးသးတအီၣ်လၢၤ သးဒီးမုၢ်ဆါတနံၤညါန့ၣ် ငက့န့ၣ်သးတအီၣ်လၢၤဘၣ်, တဲအီၤဘၣ်မနုၤလဲၣ် ဒီးအဝဲတဲပျးတဲဒၣ်သးလဲၤန့ၣ်ဒီး တၢ်ဘၣ်လဲၤလၢပှၤဘၣ်တၢ်ဆါအၢဒံးစါမ့ၢ်ဘၣ်နီၤ, တၢ်ဘၣ်လဲၤကွၢ်ဝဲသ့ၣ်တဖၣ် လၢယခါန့ၣ် မ့ၢ်ပှၤဘၣ်ပသ့ၣ်တၢ်ဆါအၢ အါသးတထံၣ်မ့ၢ် ပှၤတအိၣ်ဘၣ်တၢ်ဆါအၢဒံးနီတဂၤန့ၣ်, လၢယခါန့ၣ် အါဒီးအဝဲသ့ၣ်တဖၣ်န့ၣ် ဘၣ်တပာ်လၢဝ့ၢ်ပူၤဘၣ် ဘၣ်ဝဲဒၣ်လၢဝ့ၢ်ချၢ, ဒီးဟးဝဲဒၣ်လၢအဒဲဖိဒဲဖိဒံးစါမ့ၢ်, ဒီးတၢ်ဘၣ်လဲၤမိၢ်ဒီးတၢ်, ဒီးအဝဲသ့ၣ်သ့ၣ်ညါဝဲဘၣ်နီၤ, တၢ်တမံၤန့ၣ်ပသ့ၣ်ညါဒၣ်တၢ်လီၤ. ဒီးနမ့ၢ်လဲၤကွၢ်ဝဲသ့ၣ်န့ၣ်ဒီးတၢ်, နကပၢဘၢကးနနးဒ်ခံဂၤဒီးအါတိအါနၤ, ဒီးနကဖီၣ်အဝဲသ့ၣ်အပူၤလီၢ်အဂီၢ်ဒီး, နမ့ၢ်စိာ်ဒီးလဲၤအဲၣ်စိာ်ဒီးအဝဲသ့ၣ်တဖၣ်တၢ်ကအံးကဆံးန့ၣ်, အန့ၣ်အဃိသတးန့ၣ် တၢ်ဘၣ်ကၠိစါလီၤနီၤ, တၢ်ဘၣ်ကၠိစါ, အလီၢ်အဃိသတးန့ၣ် တၢ်နးဒ်ခံနၤ တၢ်တဘၣ်ဖဲ တၢ်ကီၢ်ပူၤအူအခါ တၢ်ကီၢ်ပူၤအူ, တၢ်ဆူနၤ တၢ်မၤကၠိစါလၢဘျီခီ, တၢ်ဘၣ်ကၠိစါလီၤဘၣ်နီၤ, ဒီးအကျါန့ၣ်ဒီး တၢ်လဲၤလၢအဖုတဂၤညါဖိအိၣ်ဒီး, ဒီးအဝဲတဂၤန့ၣ် ထိၣ်ဝဲခီၣ်န့ၣ် ထိၣ်ပသ့ၣ်ဆံးအါလဲၣ်န့ၣ် တၢ်မိၢ်မံလၢမ့ၣ်အူပူၤကဘၣ်, မံလၢမ့ၣ်အူပူၤကဘၣ် မ့ၣ်အူအီၣ်သ့ၣ်အခီၣ်တသ့ၣ်ညါဆါမ့ၢ်အခီၣ်ထိၣ်န့ၣ်, အလီၤအံၤအခီၣ်ခါန့ၣ် မ့ၣ်အူအီၣ်သ့ၣ်အလီၤတလိၤလီၤ, အတၢ်လိၣ်အၢဒီးအသးလီၤ အပူၤလီၤဆီၣ်အီၣ်ဒီးအသးန့ၣ်, အဘျီအထံထီၣ်နိယွၤဒီးအိၣ်အီၤဒီးတသးဆံးအါဒီးဘၣ်န့ၣ်, ဒီးအသးပှၢ်ဒီး ဒ်စါမ့ၢ် အန့ၣ်ဘျီဒီး အိၣ်တသးဆံးတခီခီလီၤ ဃ့ၢ်န့ၣ်လဲၤကွၢ်ပသ့ၣ်အဒဲနာ်က့ စီၤဘှံးစီၤဘှါဒီး ဘၣ်ဆၣ်နာ်က့န့ၣ် ထံၣ်သးသ့ၣ်န့ၣ် အသးခုပသ့ၣ်လီၤဒီး ထံၣ်သးအသးခုလီၤဖဲန့ၣ် သးကွၢ်ခီၣ်အံၤ အခီၣ်ပူၤလီၤန့ၣ်, တၢ်ဘျါဒံၣ်လီၤ ပသ့ၣ်အကပၤဖိနာ်အံၤ တၢ်ဘျါဒံၣ်အကိညါလၢာ်အိၣ်အတၢ် ဝဲနၢပသ့ၣ်လီၤ နာ်က့ဒီး တၢ်မံဒ်သိးပတဲမ့ၢ်ကဘၣ်နီၤ သုတကဲထီၣ်လၢပကွၢ်တလီၤဝဲသ့ၣ်ထံၣ်ထံၣ်ဆံးအီၤတဂ့ၤသိးဒီး တၢ်ဘၣ်တၢ်တပဲာ်တၢ်နးဒ်ခံဂၤ တၢ်ကၠိစါမၤန့ၢ်အီၤ တၢ်မၤပသ့ၣ်န့ၢ်အီၤ တၢ်ခွဲးထီၣ်န့ၢ်အလၢာ်ဖိဆၢန့ၣ်ဝံၤလီၤ တၢ်မၤပျီန့ၢ်အပူၤလီၢ်ပူၤကျဲသ့ၣ်မ့ၢ်သ့ၣ် ဒီးအညၣ်ဆၢန့ၣ် ဆီၣ်လီၤပသ့ၣ်တၢ်ထံထီၣ်နိယွၤ ဝံၤလီၤအဝဲန့ၣ် ပှၤမၤန့ၢ်အီၤ နာ်က့တၢ်ပူၤလီၢ်တၢ်ထိၣ်သိးဒီးတသ့ၣ်ညါဝဲအဆါကဲးစး တၢ်မၤန့ၢ်အီၤကနၣ်ဝံၤဘျီတၢ်ဆံးအခီၣ်အပူၤဒီး တၢ်ဘၣ်က့ၤမၤန့ၢ်အီၤခီၣ်ဖံးန့ၣ် ဝံၤလီၤတဲဒ်အံၤဒီး တၢ်စံးဘျုးပသ့ၣ်သုနီၤ မဲာ်ညါကန့ၣ်ဒီး မတၤမးတဟဲကွၢ်တၢ်မဲာ် ပှၤမ့ၢ်ဟဲနာ်က့ပှၤမၤကးသ့ဝဲနးဒ်ခံနီၤ ဒီးပှၤမ့ၢ်တၢ်ဖီၣ်တၢ်ပူၤလီၢ်န့ၣ်ဒီး ပှၤစိာ်ကးဝဲပှၤစုဝဲ ပှၤဖီၣ်တၢ်ဘူးဘူးတဘူးဘူးဒီး သုဝဲသ့ၣ်န့ၣ် သုမၤပသ့ၣ်ကနၣ်လီၤသရၣ်မုၣ်သ့အတၢ်စံးဘျုးသ့တၢ် အဘျီတဲဒ်တၢ်ကိၣ်ဖိအိၣ်တခါဒီး အဃိသတးန့ၣ်ဒီး တၢ်အဲၣ်တီတီသူအီၤနီၤ အလီၤအဝဲပာ်လီၤအကိၣ်ဒီးတဲသကိး ဒီးတၢ်ကွၢ်အဝဲအခီၣ်ပူၤလီၤဒီး တၢ်ဘၣ်မၤန့ၢ်အီၤန့ၣ် အဘျီတၢ်ကွၢ် အခီၣ်ဒၣ်နၢစိၤဒီးတၢ်ဘံလါယုၢ်န့ၣ် တၢ်ဘံလါလဲၤအီၣ်အခီၣ်ဝံၤလၢက့ၤစိာ်လီၤလၢကိၣ်တခါန့ၣ်အလိၤ အဘျီအိၣ်အိၣ် စိာ်လီၤဒီးထွဲဒီးလဲၤစိာ်လီၤဒီးလၢအဝဲအခီၣ်လိၤ ဟဲက့ၤစိာ်လီၤဒီးလၢကိၣ်တလိၤန့ၣ်အလိၤ ဝဲတၢ်တၢ်စံးဆ့ယဲပသ့ၣ်တၢ်အံၤ အလီၤအဝဲန့ၣ်တဲတဲအီၤဒီးတၢ်အံၤဒီး တၢ်အဲၣ်ဒိးဒိးသူကိၣ်န့ၣ် မ့ၢ်သုမ့ၢ်တသးဘၣ်အၢတၢ်န့ၣ် အီၣ်တၢ်တၢ်နီဒီး တၢ်အဲၣ်ဒိးဒိးသူန့ၣ် အဝဲတၢ်တဲတၢ်တၢ်တဘၣ်အၢ မ့ၢ်စံးန့ၣ် ဒိးန့ၣ်အီၣ်အီၣ်စီ ဒိးတၢ်ကိၣ် ဒိးတၢ်ကိၣ် မ့ၢ်ကန့ၣ် တၢ်ဘံလါတဘ့ၣ်န့ၣ် တၢ်ဘံလါတဘ့ၣ်ခံဘ့ၣ်န့ၣ် စိာ်လီၤလၢအခီၣ်ဝံၤ က့ၤစိာ်လီၤလၢကိၣ် စိာ်လီၤကိၣ် စိာ် ဒီးတၢ်အံၤတၢ်ဘၣ်အီၣ်ပသ့ၣ်အကိၣ်တခါ တၢ်ဘၣ်မၤဒ်လဲၣ် နာ်က့ဒီး ဒ်လဲၣ်ဒ်လဲၣ်လီၤ နတၢ်ဘၣ်ပာ်နံၤတၢ်တၢ်ယံာ်လီၤအီၤ တၢ်အီၣ်ဒ်သိးန့ၣ် တၢ်မဲာ်ဖိသ့အိၣ်လၢန့ၣ် တၢ်တၢ်တၢ်ကဟဲက့ၤထီၣ်လီၤ အလီၤတၢ်အီၣ်ဝံၤစီ တၢ်လၢတၢ်သူအီၤဘဲဧါ တၢ်တဲဘဲ တၢ်မံအီၣ်ဝံၤအီၣ်ဒီး တၢ်သူၣ်အိၣ်သးအိၣ် ဟံးထီၣ်ဒီးဟံးဒီးဒီး တၢ်တၢ်ဘၣ်ဖီၣ် တၢ်လၢပအဲၣ်ဒိးတဲအီၤန့ၣ်နီၤ တၢ်လၢယအဲၣ်ဒိးတဲန့ၣ်ဒ်စါ တဘျီတခီၣ်န့ၣ် အဝဲသ့ၣ်တဖၣ်န့ၣ် ပမ့ၢ်လဲၤရ့တံၤရ့သကိးဒီးအီၤ ပမ့ၢ်လဲၤဘၣ်ထွဲဒီးအီၤ စါမ့ၢ်အသးခု ပဝဲသ့ၣ်တဖၣ်န့ၣ် ပမၤပသးလၢမ့ၢ်အိၣ်ဘၣ်တဲ အပီၢ်ယၢ်စါမ့ၢ်တဂ့ၤတဘၣ် အန့ၣ်အဃိသတးတၢ်မူအခီၣ်တခါန့ၣ် ဂၤလၢမ့ၢ်ကနညၣ်ကၠီၣ်ခါန့ၣ်တၢ် အဃိသတးန့ၣ် တၢ်တအိၣ်လၢနညၣ်ကၠီၣ်နီတဘျီလၢၤဘၣ် စးထီၣ်လၢမုၢ်ဆါတနံၤညါ ဒီးစးထီၣ်ဖဲန့ၣ် တၢ်ဒုးလိလၢပညၣ်ကၠီၣ်စီပျ့ၤက့ၤလိၤ အဃိသတးတၢ်လၢယအဲၣ်ဒိးတဲအီၤဒ်အံၤနီၤ, အဝဲသ့ၣ်တဖၣ်နာ်က့န့ၣ်နီၤ, အဝဲသ့ၣ်ထီဘိန့ၣ်ဘၣ်အိၣ်လၢတၢ်သူၣ်ဆံးသးဆံးတၢ်သးဖှီၣ်ယာ်သ့ၣ်တဖၣ်လီၤ. အဃိသတးန့ၣ် ပဝဲဒၣ်သ့ၣ်တဖၣ်အံၤန့ၣ်နီၤ, ပဘၣ်ပာ်သူၣ်ပာ်သးအီၤနီၤ, ပတဘၣ်ပာ်တၢ်ဒူၣ်အဆၢဘၣ်, ပဘၣ်တကွၢ်ကပာ်ကွံာ်အဝဲသ့ၣ်တဖၣ်ဘၣ်နီၤ, တသ့ဖဲသ့န့ၣ် ပဘၣ်မ့ၢ်ပှၤသ့ၣ်တဖၣ်လၢပာ်ဖျါထီၣ်ပတၢ်အဲၣ်လၢအဝဲသ့ၣ်တဖၣ်ဖဲပထံၣ်အီၤန့ၣ်လီၤ. အဃိသတးန့ၣ်ဒီးတဟါညါ ပကမၤလိသကိးဘၣ်ဃးဒီး ကစၢ်ခရံာ် အဝဲအတၢ်သးအိၣ်ပှၤနီၢ်ဆံးနီၢ်စၢ်သ့ၣ်တဖၣ် မ့ၢ်မတၤသ့ၣ်တဖၣ်လဲၣ်, ဒီးအဝဲအသးအိၣ်ဝဲဒ်လဲၣ် ပုံစံလဲၣ်န့ၣ် ပကမၤလိသကိးဒီးဆိကမိၣ်အါထီၣ်သကိးန့ၣ်လီၤ. အဃိသတးန့ၣ် ဘၣ်ဃးဒီးတၢ်ဂ့ၢ်ဖိန့ၣ် ပကမၤအါထီၣ်သကိးတၢ်နီၤဖး လွံၢ်ဘီဖိန့ၣ်လီၤ. တၢတဘီန့ၣ်နီၤ, တၢ်သးအိၣ်ဆူဖိဒံဖိသၣ်လီၤ. ကစၢ်ယ့ၣ်ၡူးခရံာ်အတၢ်သးအိၣ်ဆူဖိဒံဖိသၣ်နီၤ. ပှၤဖိသၣ်တဖၣ်ဒုဒီး ပမ့ၢ်ဘၣ်တဲန့ၣ် ယတတဲပှၤ ယတဲလီၤလီၤယသးလီၤ. ယဖိယကစၢ်န့ၣ် ယကွၢ်ဆိပသ့တၢ်န့ၣ်, အဃိသတးဖဲလၢယဖိစံးဒံးတစဲးအခါ ယမ့ၢ်သးဘါယွၤန့ၣ် အဝဲသ့ၣ်တဲ မိၢ်သးလ့ၤပိာ်နခံ, ဟဲနီၤစ့ၢ်ကီးရ့ၣ်နီၤ, သုမ့ၢ်ဟဲန့ၣ် တဘၣ်သးဘၣ်ဖှီၣ်ဘၣ်ယာ်ပသ့န့ၣ်နီၤ, အဝဲသ့ၣ်က့ၤဃ့ဒီးတဲတၢ်မျိုးမျိုး သးကိးထံၣ်မ့ၢ် သးဆံးဆါမ့ၢ်တၢ်မနုၤနီၤ, နကနၣ်တၢ်ဒီးအပိာ်တကး နဟးဘါယွၤလၢပှၤဟံၣ်ပှၤဃီဒီးအဆံးတပ့ၤ, နဘါယွၤလၢတၢ်ဘါယွၤကၠိအီၤန့ၣ် ကိးညါနံၣ်ဒံးပှၤဟံၣ်ပှၤဃီတစဲး, အဃိသတးမ့ၢ်တဲလၢသးဘါယွၤလၢပှၤဟံၣ်သးပိာ်တခံန့ၣ် သးဘၣ်ဖှီၣ်ဘၣ်ယာ်, အဝဲဃ့လဲၤတၢ် လဲၤတဲဖိမုၣ်ဧၢ, ဖိခွါသ့ၣ် ပှၤတလဲၤဘၣ်ဘၣ်, မ်ပှၤဟံၣ်ပှၤဖိသၣ်ဘၣ်တလဲၤဘၣ်, ပှၤလဲၤထဲပှၤသးပှၢ်လီၤ. တၢ်အဃိသတးပှၤသးပှၢ် ပှၤလဲၤထဲပှၤဖိသၣ် တသးလဲၤပှၤသးပှၢ် တသးနၢ်တသးလဲၤမး, နတဲမးတနံၤန့ၣ် ဆွံကတုၤ တသးလဲၤ, ကဲ မ့ၢ်စံးယဲနၤ ယဟ့ၣ်ဒီးမ့ၢ်တဲ, မ့ၢ်စံး နီၤ နမ့ၢ်အဲၣ်ဒိးလဲၤန့ၣ်လဲၤနဲဒၣ်, နလဲၤမ့ၢ်သ့န့ၣ်လဲၤနဲဒၣ်, ယဲတကအိၣ်တ့ၢ်, လဲၤ, လဲၤထွဲဒီးလဲၤခဲန့ၣ်ဆၢက့, ယတဲအဝဲသ့ၣ်တဖၣ်ဒ်နီၤဒီး အမဲာ်ဖိဂၢၢ်ဒီးဘျီဒီး, အံၤဝဲဒၣ်တၢ်ခါအံၤဒၣ်သးမိၢ်ဘၣ်လဲၤဒီးမ့ၢ်အဝဲလဲၤဝဲကသ့ဧါ, အဝဲ အဖိသၣ်နၤနၤဝဲပှဲၤလီၤ, အိၣ်တ့ၢ် အိၣ်တ့ၢ်လၢတၢ်သူၣ်တမုာ်သးတမုာ် ဒ်သိးန့ၣ်လီၤ, ယမၤယဖိဒ်သိးန့ၣ် တပျုာ်တပျီၤဒ်သိးန့ၣ်ဒီး ယတဲလၢရှဲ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 န့ၣ် စၢ်မ့ၢ်ဘၣ် ယတဟးကွဲအီၤဘၣ်နီၤ, အဝဲသ့ၣ်တဖၣ်န့ၣ် ပကဲအီၤလၢဒ်လဲၣ်, ယတပာ်သူၣ်ပာ်သးလၢအဝဲသ့ၣ်တဖၣ်ဒ်သိးယဖီခိၣ်ဘၣ်အဃိသတးန့ၣ်ဒီး, ယထံၣ်ဘၣ်လၢယဖိသ့ၣ်တဖၣ်န့ၣ် ကဲဒိၣ်ဒီးဘျီန့ၣ် ဖိမုၣ်သ့ၣ် အအံၤလဲၤဘါယွၤနီၤ, အအံၤတၢ်ဘါယွၤထီၣ်ဖဲန့ၣ်, ခဲကၢၢ်မး ခဲကၢၢ်မး, အိ ယက့ၤနီၣ်တၢ်န့ၣ်လၢမဲာ်ညါခါ ယသးလဲၤဘါယွၤဒီး သးကလဲၤပိာ်မီၤခံန့ၣ်, ယတဲအိၣ်တ့ၢ်ဘၣ်တလဲၤဘၣ် အိၣ်တ့ၢ်, အဃိသတးန့ၣ် မုၢ်မဆါတနံၤညါအံၤ နီၤ ဒ်သိးမ့ၢ်တဲလဲၣ် တၢ်လၢ အသူအသၣ်လၢပဂီၢ်လီၤမး, ပမီတ့ၢ်မီတ့ၢ်အသးခဲအဆၢကတီၢ်ဘၣ်လၢ ပတဲအီၤလဲၤလီၤ အစ့ၣ်နံၣ်လံန့ၣ်, အဃိသတးန့ၣ် တၢ်လၢယအဲၣ်ဒိးတဲန့ၣ်နီၤ ပဘၣ်ပာ်သူၣ်ပာ်သးလၢပှၤဖိသၣ်သ့ၣ်တဖၣ် ပဖိပလံၤပှၤဆံးသ့ၣ်တဖၣ်အံၤလီၤ. နီၤ အဃိသတးန့ၣ်ဒီး ပမ့ၢ်ဘၣ်ကွၢ်ပဝဲဒၣ်သ့ၣ်တဖၣ်န့ၣ် ပတဲလၢပှၤဖိသၣ်သ့ၣ်တဖၣ်န့ၣ် ရှုပ်ရှဲအဃိသတးန့ၣ်ဒီး ခဲလၢာ်ပကွၢ်ကပာ်ဘၣ်ဒ်သိးန့ၣ် သးထဲသိးဒီးပကြၢးဟ့ၣ်အဝဲသ့ၣ်တၢ်ဆၢကတီၢ် ပကြၢးဟ့ၣ်လီၢ်န့ၣ် ပတဟ့ၣ်ဘၣ်အဃိသတးန့ၣ် မုၢ်တနံၤညါအံၤန့ၣ် ပထံၣ်ဘၣ်လၢမိၢ်ပၢ်အါဒံအါဂၤမ့ၢ်ကွၢ်ဒီးအသးအမဲာ်န့ၣ် အဝဲဧၢ နဲနဖိန့ၣ်ဒ်အီၤလဲၣ်, အဝဲဧၢ ဖါခွါဖိန့ၣ် ကွၢ်ဒီးအမဲာ်အဖိအပိာ်တကးလၢနီတဂၤလၢၤဘၣ်. နီၤ ပဖိအပိာ်တကးတခါန့ၣ် ဟဲဒိးသန့ၤထီၣ်အသးလၢပဝဲဒၣ်သ့ၣ်တဖၣ်လီၤ. လၢစံးဒံးကတဲယၤန့ၣ် ပဝဲဒၣ်သ့ၣ်တဖၣ်န့ၣ် ပတဟ့ၣ်အဝဲသ့ၣ် ပတၢ်ဆၢကတီၢ်လၢပကဘၣ်ထွဲဒီးဘၣ်. ခဲပထံၣ်ဘၣ်လီၤ မိၢ်ပၢ်သ့ၣ်တဖၣ်အါဒံအါဂၤလီၤနီၤ မၤတၢ်ဆူညိၣ်မး, မ့ၢ်တဲဒၣ်န့ၣ် တဲဝဲဒၣ်လၢ အအံၤန့ၣ် သးမၤတၢ်အံၤန့ၣ် သးဖိအဂီၢ်လီၤ, သးဖိအဂီၢ်လီၤ, သးဖိအဟံၣ်ယ့ကီးဘၣ်အီဘၣ်ဒ်လဲၣ်, နီၤ ကထီၣ်ဘၣ်တၢ်လၢတၢ်ကူၣ်ဘၣ်ကူၣ်သ့အဂီၢ် ကဘၣ်မၤကၠိစါ လၢနီၢ်သးပသးပ့ၤနီၣ်တ့ၢ်အီၤ, ပကအိၣ်သကိးဒီးအဝဲသ့ၣ်တဖၣ်မ့ၢ် ပကတိၤသကိးမ့ၢ် ပကဟ့ၣ်အီၤပဆၢကတီၢ်မ့ၢ် ပကပာ်ဖျါပတၢ်သးအိၣ်သ့ၣ်တဖၣ် ဒီးလၢအဝဲသ့ၣ်တဖၣ်အဂီၢ် တၢ်ဒ်သ့ၣ်တဖၣ်စှၤဝဲဒၣ်ဒိၣ်မးအဃိသတးန့ၣ် တနံၤညါပထံၣ်ဘၣ်လၢပဖိသ့ၣ်တဖၣ်န့ၣ် ကဟ့ၣ်ဆၢက့ၤပှၤတၢ်လၢ ပတဲတၢ်ဒီးတၢ်မုၢ်တဒိကနၣ်လၢအသးဘၣ် အဝဲသ့ၣ်ဃုဒၣ်ဝဲအတၢ် ပတဲလဲၣ် အတၢ်ပျီၣ်ဒၣ်ဝဲအတၢ်မုာ်သးဘၣ်အီၤလၢ မုၢ်မဆါတနံၤညါ phone မုၢ်လၢအဝဲသ့ၣ်တဖၣ်တဖျၢၣ် အိၣ်လၢအဝဲသ့ၣ်အဂီၢ် phone တဖျၢၣ်န့ၣ်ဝံၤလီၤ. တၢ်ခဲလၢာ်လၢပှဲၤလီၤ စးလၢအပံတနံၤပှၤစး ဟီၣ်ပသ့ၣ်ဝဲဖိသၣ်န့ၣ်ထံၣ် ဟီၣ်ပသ့ၣ်တလုာ်တလဲာ်ညါသး အလဲၤဟ့ၣ်အီၤ phone တဖျၢၣ်ဘှ့ၣ်ပြံ အမဲာ်ဖိကမှံနီၤ အန့ၣ်န့ၣ် တၢ်ပဘၣ်ပာ်သူၣ်ပာ်သးလၢတနံၤညါအံၤ လၢပဖိဆံးလံၤဆံးသ့ၣ်တဖၣ်အဂီၢ်လီၤ. အဃိသတးလၢပဝဲပတၢ်အိၣ်ဖှိၣ်န့ၣ် ပထံၣ်ဘၣ်လၢမ့ၢ်န့ၣ်တခါဂ့ၤကွၢ်ပတၢ်အိၣ်ဖှိၣ်သရၣ် လၢယပၢ်အိၣ်ဆူၣ် ဒီးခဲန့ၣ်လီၤအဖိဒိၣ်နီၤ အဝဲသ့ၣ် အဝဲတသ့ဖဲသ့ပာ်လုၢ်ပာ်ပှ့ၤဘၣ်ဖိသၣ် ဒီးအါတက့ၢ်န့ၣ် ပဝဲပတၢ်အိၣ်ဖှိၣ်န့ၣ် တနံၣ်န့ၣ် ပှၤမၤတၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါဖးဒိၣ်ဘၣ်နီၤ ပကတဲ ဘၣ်နီၤ ကကနနဖိဘၣ် ဒိၣ်ဒိၣ်မုၢ်မုၢ်လီၤ. ပှၤဖံးဒီးတၢ်အိၣ်ဖှိၣ်အဂုၤအဂၤသ့ၣ်တဖၣ်လၢ န့ၣ်န့ၣ်တၢ်ကပိာ်ကပၤ တၢ်သဝီတၢ်အိၣ်ဖှိၣ်ခဲလၢာ်န့ၣ် ပှၤဖံးခဲလၢာ် ဒီးပှၤဟဲတကိးလၢတၢ်စံးဘျုးစံးဖှိၣ်ဒ်သိးန့ၣ်စ့ၢ်မ့ၢ်နီၤ ဒီးပှၤမၤလိဒီးအိၣ်တၢ်သ့ၣ်နီၣ်ထီၣ်က့ၤ ကစၢ်ခရံာ်အဘူၣ်စီဆှံဒ်သိးန့ၣ်စ့ၢ်မ့ၢ်ဒီးပျီၣ် ဒီးပှၤအါအါဂီၢ်ဂီၢ် ဒီးဖဲန့ၣ်န့ၣ် ပတၢ်အိၣ်ဖှိၣ်သရၣ်န့ၣ် အဝဲတဲဒၣ်ဒ်သိး ဒီးဒၣ်နဘၣ်စးထီၣ်ယွၤလၢ 7 နၣ်ရံၣ် ဘျီအဝဲသ့ၣ်ဒၣ်တဂၤထီန့ၣ် တဂၤထီ ပကတဲသ့ၣ်အထီနီၤ တဂၤဒီးသးစီဆှံထီကၢ်လီၤလီၤ ဃ့ၢ် 9 နၣ်ရံၣ်ဒီး ဝံၤဘူးရၣ်နၣ်ရံၣ် 10 နတအီၣ်ဘၣ်ဒ်မ့ၢ်တၢ်သးဝံၣ်သးမံလီၤန့ၣ် တုၤမ့ၢ်ဘၣ်ဘါယွၤဝံၤတထံၣ်အီၤလီၤ ပှၤလဲၤလီၤအသဲသး ပ ပှၤသးပှၢ်သရၣ်သမါဝးလီၤတၢ်န့ၣ် ဆွဲမဲာ်ဟးရံၤဝဲ ဝးလီၤတကိးကလီၤ ပှၤဖိသၣ်ယဲနၤ လဲၤပြံအါသးလၢတၢ်ကစူၤတစါ လဲၤပြံအါသးတၢ်ကစူၤ ပှၤဖိသၣ်စ့ၢ်ဒီး အါတက့ၢ်ပနၢ်စ့အီၤန့ၣ်နီၤ ပနၢ်စ့အီၤလၢ အိၣ်တ့ၢ်ဟ့ၣ်ဝဲတၢ်သးအိၣ်သးပဂီၢ်လီၤ ပသးလၢညါန့ၣ် အဃိသတးန့ၣ်နီၤ ပှၤဖိသၣ်သ့ၣ်တဖၣ်ဒီး နဆိကမိၣ်ကွၢ်န့ၣ် ပှၤသးပှၢ်မးတၢ်သၣ်ဝံၤအသး ပှၤဖိသၣ်တၢ်ကသၣ်ဝံၤအသး ဆံးအါလဲၣ် ကိၣ်က့စးစဲအုၣ်အီၤမီၢ်တအိၣ်ဘၣ် ဒ်သိးန့ၣ် မ့ၢ်ပမၤတ့ၢ်ပတၢ်အိၣ်မူန့ၣ် ဒီးလၢခံလီၤဖဲန့ၣ်နီၤ ဖဲန့ၣ် ပပၢ်အီၤ ဒီးခဲန့ၣ်ပၢ်လၢပတၢ်အိၣ်ဖှိၣ်သရၣ်မုၣ်သ့ၣ်အီၤ ခဲန့ၣ်အဝဲမၤဝဲဒၣ်ဒ်သိး တၢ်ဘူၣ်တၢ်ဘါဖဲလဲၣ်တခါလီၤ တၢ်ဖဲလဲၣ်တခါလီၤ တၢ်ဘူၣ်တၢ်ဘါမ့ၢ်ဝံၤန့ၣ် တၢ်အီၣ်မ့ၢ်အိၣ်န့ၣ် ပှၤဒိးဘၣ်ဖိသၣ်လၢညါ ပှၤဒိးဘၣ်ဖိသၣ်မ့ၢ်ဝံၤမး စီၤသရၣ်သမါပှၤဒိးအီၤန့ၣ် အီၤတသးပ့ၤနီၣ် ပဝဲပှၤဂီၢ်မုၢ်မး ပဝဲပှၤဂီၢ်မုၢ်တဖၣ် ပဘၣ်အီၤလၢပှၤဖိသၣ်လီၢ်ခံ ဘျီကီၢ်တၢ်မုၢ်တံၢ်က့ၤနၤအသးလၢအဝဲသ့ၣ်နီၤ ဒီးတၢ်နဲန့ၣ် ဖုဖဲဒီးသၣ်ဝံၤအီၤလီၤ ဖုဖဲဒီးသၣ်ဝံၤနာ်က့နီၤ တၢ်လၢယအဲၣ်ဒိးတဲန့ၣ် အဝဲသ့ၣ် ပာ်ဖျါထီၣ်မး တၢ်သ့ပာ်လုၢ်ပာ်ပှ့ၤဖိသၣ်သ့ၣ်တဖၣ် ဒီးဘျီခီန့ၣ် ဟ့ၣ်ဝဲတၢ်ခွဲးတၢ်ယာ်ဒ်သိးန့ၣ် ဒီးခဲအံၤယဟဲထံၣ်ထိၣ်နံတူၢ်စွာ ယဟးဘါလၢတၢ်အိၣ်ဖှိၣ် ယဟးဘါယွၤတၢ်အိၣ်ဖှိၣ်ကိးဖုဒဲးဒ်ယတထံၣ်ဘၣ်ကစီၣ် ခဲဆီထံသီ ခရံာ်တၢ်အိၣ်ဖှိၣ်ကနးနီၤ ပာ်လုၢ်ပာ်ပှ့ၤဖိသၣ်သ့ၣ်တဖၣ် တချုးလၢတၢ်ဘါထီၣ်န့ၣ် ဖဲန့ၣ်ဖိသၣ်သ့ၣ်တဖၣ် ရူလံာ်စီဆှံတဲဒီးတၢ်တဲဖိ ဒီးပှၤဘါထုကဖၣ်ဆၢဂ့ၤဆၢဝါဂ့ၤဒိၣ်မးလီၤနီၤ အဝဲမ့ၢ်တၢ်လၢ တၢ်ဒိၣ်ထီၣ်ထီထီၣ်အကျဲသပှၢ်ကတၢၢ် လၢဒ်သိးဒီးကစၢ်ခရံာ်သးအိၣ်ဝဲဒၣ် ဖိဒံဖိသၣ်သ့ၣ်တဖၣ်အသိးန့ၣ် တနံၤညါအံၤ တၢ်အိၣ်ဖှိၣ်တဖုမၤတ့ၢ်ဝဲအဂ့ၤကတၢၢ်လံ အဃိသတးနာ်သပှၢ်တၢၢ်လၢ ကထံၣ်ဘၣ်ဝဲဒၣ်အသူအသၣ် ဒီးကထံၣ်ဘၣ်အဖိလံၤသ့ၣ်တဖၣ်လၢဒူသးကသပှၢ်ကတၢၢ်န့ၣ် ယနာ်လီၤနီၤ အဃိသတးဒီး ပမ့ၢ်က့ၤကွၢ်က့ၤကဒီးဖဲလံာ်စီဆှံပူၤ မးသဲအဆၢဒိၣ် 19, 13, 14 ဖဲန့ၣ် ပာ်ဖျါထီၣ်ဝဲဒၣ်လၢ ပှၤဟဲစိာ်ဖိသၣ်တဖၣ်ဆူခရံာ်အိၣ် လၢဒ်သိးကပာ် ကစၢ်ခရံာ်ကပာ်ဆူလၢလိၤ ဒီးကဘါထုကဖၣ်ဒီးဆိၣ်ဂ့ၤဆိၣ်ဝါဖိသၣ်အဂီၢ်လီၤ. ဒီးပမ့ၢ်ကဘၣ်ကွၢ်တၢ်မၢဖိဆံခံဂၤ ပနၢ်ဟူလီၤတၢ်ကါဒၣ် ပနၢ်ဟူန့ၣ်ယါလီၤ. ဒီးတၢ်မၢဖိသ့ၣ်တဖၣ်န့ၣ်သ့ၣ်ညါဝဲန့ၣ် အသရၣ်န့ၣ် တနံၤတနံၤတၢ်မၤဆိပမ့ၢ်တဲပကျိာ်န့ၣ် ဟံၣ်ဘၣ်မၤဘျါဒီးပှၤဆူးပှၤဆါ ပှၤဆူးပှၤဆါဒီးဟဲအမျိုးမျိုး ဘၣ်သိၣ်က့ၤသီက့ၤတၢ်စံၣ်တဲၤတဲလီၤတၢ်ဟ့ၣ် တၢ်ဆိဆိဆဲးဆဲး ဟ့ၣ်သုဖိသၣ်ယဲန့ၣ်န့ၣ် တဘၣ်ဟဲစိာ်ဒံးဘၣ်ဖိသၣ်တဂ့ၤ ကစၢ်ခရံာ်န့ၣ်တၢ်မၤအါပသံထဲအဃိသတးန့ၣ် က့ၤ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  ဟဲစိာ်နီတၢ်န့ၣ် မ့ၢ်သိးယၤန့ၣ် ယသးဃါတၢ်ဒ်န့ၣ်လီၤ. ဒီးပှၤတၢ်မၢဖိဆၢန့ၣ် ကဃါတၢ်ဒ်န့ၣ်အသိး ဒီးအန့ၣ်ဘျီဃီန့ၣ်နီၤ ဖဲန့ၣ်ကစၢ်ခရံာ်အဝဲနၢ်ဟူဝဲဒၣ်လီၤ. ကစၢ်ခရံာ်နၢ်ဟူဝဲဒၣ်တဲဒၣ်လဲၣ် ပျဲဖိသၣ်တဖၣ်န့ၣ် ဟဲဆူယအိၣ် ပျဲဖိသၣ်တဖၣ်န့ၣ်တက့ၢ် သုတတြီအဟဲဆူယအိၣ်တဂ့ၤ. အဂ့ၢ်ဒ်အံၤ မုၢ်ကွၢ်ဘီဖိမုၣ်ဖိန့ၣ် မ့ၢ်ပှၤဒ်န့ၣ်အသိးလီၤ. ကစၢ်ခရံာ်ကိးအဝဲသ့ၣ်တဖၣ် ဒီးလၢခံန့ၣ်နီၤ ပာ်ထီၣ်ဆူလၢဖိသၣ်သ့ၣ်တဖၣ်လိၤ ဒီးဘါထုကဖၣ် ဒီးဆိၣ်ဂ့ၤဆိၣ်ဝါဖိဒံဖိသၣ်သ့ၣ်တဖၣ် သးလၢအိၣ်လၢကစၢ်ခရံာ်အပူၤဒ်သိးန့ၣ် တနံၤညါအံၤ ကဘၣ်အိၣ်စ့ၢ်ကီးလၢပဝဲဒၣ်ပပူၤ ပှၤဖိသၣ်သ့ၣ်တဖၣ် တၢ်ဆၢကတီၢ်ဖဲလဲၣ်န့ၣ် ပဘၣ်တထံၣ်အီၤလၢအဆိးဘၣ်. ပဘၣ်မ့ၢ်ပှၤသ့ၣ်တဖၣ်လၢပာ်သူၣ်ပာ်သးအဝဲသ့ၣ်တဖၣ် ဒီးမုၢ်တနံၤကမ့ၢ်ပှၤသ့ၣ်တဖၣ်လၢစိာ်ထီၣ် စိာ်ကဖီထီၣ် တၢ်အိၣ်ဖှိၣ်မ့ၢ်ဂ့ၤ ဒီးတၢ်လၢ မုၢ်တနံၤကကဲထီၣ်တၢ်ဘျုးတၢ်ဖှိၣ်လၢပှၤအါဂၤအဂီၢ် ပဘၣ်ပာ်သူၣ်ပာ်သးဂ့ၤကတၢၢ်စ့ၢ်ကီး. အဃိသတးဒီး တၢ်တမံၤပာ်သူၣ်ပာ်သး ဒီးသးပ့ၤနီၣ် ပာ်ဖျါထီၣ်သုတၢ်သးအိၣ်ဆူဖိဒံဖိသၣ် ဒီးသုတၢ်အဲၣ်ဆူဖိဒံဖိသၣ်သ့ၣ်တဖၣ် အအိၣ် ပာ်သူၣ်ပာ်သးလၢပကမၤသကိးန့ၣ်တက့ၢ်. ဒီးတၢ်နီၤဖးခံဘီတဘီန့ၣ် တၢ်သးအိၣ်ဆူပှၤဘၣ်ဆူးဘၣ်ဆါလီၤ. တၢ်သးအိၣ်ဆူပှၤဘၣ်ဆူးဘၣ်ဆါလီၤ. ဒ်သိးပတဲမ့ၢ်အသိးလီၤ ကစၢ်ခရံာ်ဟဲလီၤလၢဟီၣ်ခိၣ်ချၢအဆၢကတီၢ်အံၤန့ၣ်ဒီး တၢ်မၤဖးဒိၣ်သၢမံၤလၢအမၤဝဲန့ၣ်နီၤ စံၣ်တဲၤတဲလီၤတၢ်သိၣ်က့ၤသီက့ၤတၢ်မၤဘျါက့ၤပှၤဘၣ်ဆူးဘၣ်ဆါ ဒီးပမ့ၢ်ဖးလၢလံာ်စီဆှံမ့ၢ်ဂ့ၤ ဒီးပမ့ၢ်က့ၤမ့ၢ်ယီၤလၢကစၢ်ခရံာ်အသးသမူဝဲဘၣ်ပျးန့ၢ်ဝဲလၢ ရုပ်ရှင်မ့ၢ်ဂ့ၤ video မ့ၢ်ဂ့ၤန့ၣ် ပှၤဘၣ်ဆူးဘၣ်ဆါသ့ၣ်တဖၣ်ဟဲပသ့ဒၣ်ဝဲ ဒီးပှၤဘၣ်ဆူးဘၣ်ဆါဖဲန့ၣ် အကလုာ်ကလုာ်ဒီးကစၢ်ခရံာ်န့ၣ် ဂုာ်ကျဲးစၢးမၤဘျါဝဲဒၣ်လီၤ. ဒီးဒ်သိးပမ့ၢ်ဘၣ်ကွၢ်တနံၤညါအံၤမး တၢ်ဆူးတၢ်ဆါပီတကၢ ကီၢ်တၢ်ဆူးတၢ်ဆါအမံၤဘၣ်ဂ့ၤမး နလဲၤပျးစၢ်နသးလၢသရၣ်ခဲမး နစၢ်နသးတမျိုး တဲပျးနၤတမျိုး အဘျီဒုး တဲပျးနၤအခါအကဲၣ်ဆိးစ့ၢ်တဒၣ် နသးသံလိာ်လီၤလၢ နတၢ်ဆူးတၢ်ဆါမ့ၢ်မ့ၢ်အစံးအါစံးအါတမ့ၢ်စံးအါ ဒီးမဲာ်ညါကဒီး ဖဲယသးနါဝၤဆါ ဒီးလဲၤလၢသရၣ်မုၣ်တၢ် လဲၤဒိ ultrasound တဲလီၤ ultrasound ထံၣ်အီၤဂၤ ယသးလီၤပလဲၤလၢ်လံစၢ် မၤမၤကီးန့ၣ်ဒီးမ့ၢ်မီန့ၣ် နဘၣ်လဲၤဒိကွၢ် ultrasound မ့ၢ်လီၤဒီးတၢ်မၤအသးဒ်သိးန့ၣ် နာ်က့ဒီးတၢ်လၢယအဲၣ်ဒိးတဲအီၤန့ၣ် နမ့ၢ်လဲၤပျးနသးဒုးဒၣ် ယူၤန့ၢ်နၤတၢ်ဆါ မ့ၢ်တဲပျးနၤတၢ်ဆါ မျိုးဘီတထီၣ် ဒီးပှၤသးတဂၢၢ်သီဝဲန့ၣ် ပမ့ၢ်အိၣ်ဒီးပမၤမ့ၢ်တပ့ၤဒီး ပမ့ၢ်လီၤဃံၤဒီး ပသံဒီးကဂ့ၤဒၣ်တၢ်လီၤ. နမ့ၢ်လဲၤပျးနသးလီၤ ပှၤတဲနၤ မျိုးမျိုးအဆါဆါလီၤ နသးဘၣ်ဖှီၣ်ဘၣ်ယာ်လီၤန့ၣ် နတသံလၢၤလၢနတၢ်ဆူးတၢ်ဆါခါန့ၣ် နသံလၢနသးတၢ်ဆိကမိၣ်အဃိသတးန့ၣ် ဒီပုၢ်ဝဲၢ်သ့ၣ် သုမ့ၢ်သ့ဒီးတဘၣ်လဲၤပျးသုသးန့ၣ် ဘါထုကဖၣ် လၢကစၢ်ယွၤကမၤဘျါက့ၤဒၣ်တၢ်သုလီၤ. ဖဲအံၤန့ၣ် ပှၤဘၣ်ဆူးဘၣ်ဆါသ့ၣ်တဖၣ် လၢကစၢ်ခရံာ်မၤဘျါအီၤ ဒီးမၤဘျါက့ၤပှၤဆူးဘၣ်ဆါအါမးလီၤ. ဘၣ်ဆၣ်န့ၣ် ဖဲန့ၣ် ပကမၤလိသကိးလၢဖဲမးကူး အဆၢဒိၣ် 1 အဆၢဖိ 40 ပကတဲလဲၣ် မးကူးအဆၢဒိၣ် 1 အဆၢဖိ 40 တုၤလၢ 42 အပူၤန့ၣ် ဖဲန့ၣ်မၤဘျါက့ၤဝဲဒၣ် ပှၤဘၣ်တၢ်ဆါတဂၤအဂ့ၢ်နီၤ. ပှၤဘၣ်တၢ်ဆါတဂၤန့ၣ် အဝဲဟဲဆူကစၢ်ခရံာ်အအိၣ် အဝဲဘၣ်တၢ်ဆါအၢ ဒ်သိးမ့ၢ်ကပတဲလီၤ. အဝဲဘၣ်တၢ်ဆါအၢဒီးဟဲဝဲဒၣ်ဆူကစၢ်ခရံာ်ဒီး ဃ့ကညးဝဲဒၣ်ကစၢ်ခရံာ်လၢတၢ်သူၣ်သးအိၣ်လီၤ. အဝဲချံးလီၤအခီဒီး တဲဝဲဒၣ်ကစၢ်ခရံာ်ဒ်လဲၣ်န့ၣ် တဲဒၣ်ဒ်သိးအံၤန့ၣ် နသးမ့ၢ်အိၣ်လၢနကမၤကဆှီထီၣ်က့ၤယၤဒီးနမၤသ့လီၤ. အဝဲဃ့ကညးဝဲဒၣ်ကစၢ်ခရံာ်န့ၣ် ဒီးကစၢ်ခရံာ်စ့ၢ်ကီးနာ်က့ တဲဒၣ်ယသးအိၣ်လၢယကမၤကဆှီထီၣ်က့ၤနၤလီၤ. ဖဲန့ၣ်ဒီး ကစၢ်ခရံာ်ယူာ်ထီၣ်ဆူလၢအလိၤ ဒီးဘျီထိးဘၣ်အီၤ ဒီးဘျီဃီန့ၣ် ပလံာ်စီဆှံစံးဘၣ်ပှၤလီၤနီၤ. ဖဲန့ၣ်န့ၣ်ထိးဘၣ်အီၤ တဘျီဃီန့ၣ် ဖဲအကတိၤတၢ်အဆၢကတီၢ်လီၤ. တၢ်ဆါအၢန့ၣ် ဟးထီၣ်ဝဲဒၣ်လၢပှၤဆါန့ၣ်အလိၤ, ဒီးပှၤဆါန့ၣ် ကဆှီထီၣ်က့ၤဝဲဒၣ်တဘျီဃီန့ၣ်လီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ် ဖဲန့ၣ်ကစၢ်ခရံာ်ပာ်ဖျါန့ၢ်ပှၤတၢ်ဒိ မ့ၢ်ကလၢပတၢ်ဆိကမိၣ်လီၤဘၣ်နီၤ. မ့ၢ်ပှၤဆါအၢတဂၤန့ၣ် ဟဲဒီးဃ့ကညးကစၢ်ခရံာ် လၢကစၢ်ခရံာ်တဲနသးမ့ၢ်အိၣ်လၢ နမၤကဆှီယၤ နကမၤကဆှီဒီးနမၤကဆှီယၤသ့လီၤန့ၣ် အဝဲနာ်တၢ် ဒီးတဘျီဃီန့ၣ် လီၤဆီဒၣ်တၢ် အဝဲဟဲန့ၣ်မ့ၢ် အဝဲနာ်က့ကမၤပသ့အပူၤလီၢ်ဘၣ်ဘၣ်သီလီၤအသးနီၤ. ဖဲန့ၣ်ကစၢ်ခရံာ်ယူာ်အဆူလဲၤထီၣ်ဘၣ်ဒံးအီၤန့ၣ် ဒီးဖဲန့ၣ်န့ၣ်နီၤ အဝဲအတၢ်ဆါန့ၣ်ဘျါက့ၤဝဲဒၣ်. အဃိသတးန့ၣ် မၤကအံၤသ့ၣ်နီၣ်ထီၣ်လၢယမိၢ်ဟဲဒီးယၤခါ အဝဲနာ်က့အလိၤသးပသ့ၣ် အလိၤသးပသ့ၣ်ဝးပသ့ၣ်အသးန့ၣ် ဝးအသးတတုၤလၢအဟံးဒီးဃဲၤ ကဲသိးလံတၢ်န့ၣ် ဝးပသ့ၣ်အသးလၢဃဲၤ ဝးပသ့ၣ်အမဲာ်ဘၣ် အလိၤအီၤဒီဂၤန့ၣ် တဲအမိၢ်ကွၢ်မၤကွၢ်မၤ တနံၤညါတၢ်သးန့ၣ် ဝးပသ့ၣ်အသးတုၤလီၤပီယူၤတၢ် တၢ်သွံၣ်စါနဲၣ်ဆံ လီၤနဲၣ်မုာ်နဲၣ်ဆံ ဝဲသးဘံလါနာ်က့ ဟဲသရိာ် တၢ်သးဘံလါစါဒၣ် တၢ်နဲၣ်ဆံကဲဝဲ နဘၣ်ဝံၤဝးလီၤ ဖဲန့ၣ်ပလဲၤပျးလၢ အယံာ်ပျါထူကူၣ် နသရၣ်မုၣ်ဒီးထံၣ်ဒီးတထံၣ်အီၤနာ်က့ ဒီးအဝဲဝ့ၢ်လူၤသံလါဂီၤ ပကတဲလဲၣ် တၢ်တမ့ၢ်မးအမိၢ် တၢ်တမ့ၢ်မးအသွံၣ်အထံန့ၣ်နီၤ အဝဲဆံၣ်ဒီးစိးဒီးနၤဒ်ခံတထံၣ်အီၤ စိးဒီးလဲၤစိးတၢ်ဘဲနါမးလဲၣ် လၢပျၢ် အန့ၣ်ဒီးမၤစိးဒီးကၠၢ်ကၠၢ်နၤဒီးမၤတၢ် အီၣ်ဒီးပျၢ်န့ၣ် တၢ်ကီအီၣ်ဒီးလီၤဝဲအီကံဖိပံတံတံမးအီၣ်ဒီးဝဲအသးတတုၤဘၣ် ဖီၣ်ဝဲမးတဘျုး တၢ်ဖှ့ဖှ့အဲန့ၣ် လၢပ့ၤ တလၢ်လီၤန့ၣ်လီၤ အဝဲတစံးနၤဝဲအက့တၢ် သရၣ်မုၣ်အဒုး ဆိကမိၣ်ဝဲဒၣ်လၢတၢ်လူၤတဂ့ၤတၢ်နုာ်ဝဲတၢ် နီၤ တၢ်ကွၢ်တၢ်ဆံးကနိဘိမးတကွၢ်အီၣ်ဒီးတၢ်အီကံမးတဘူၣ် တဖီၣ်ကွၢ်မးဆိတၢ် တတဲအီၤမိၢ်ဧၢ ဒီးနဲနာ်က့ဒၣ် ဆိကမိၣ်နၤလၢနနုာ်ပလဲၣ် နဲနာ်က့ဒၣ် အနုာ်ဆဲးဘါတဘါကျါနပာ်လီၤန့ၣ် နဝးပသ့ၣ်နသးနကဘူးကစူၤထဲန့ၣ် အနုာ်ဆဲးဘါတဘါန့ၣ်နပာ် အဃိသတးန့ၣ် သရၣ်မုၣ်နာ်က့ ဘၣ်ကတီၤအသးလီၤန့ၣ် တၢ်မ့ၢ်ဧါ ဒီးမ့ၢ်ဧါ ဘျီလၢခံလီၤ ဖးပျၢ်နၤတကိးညါကွၢ် အလီၤလၢခံလီၤန့ၣ် အယိာ်လၢယိၤဖဲန့ၣ်န့ၣ်အိၣ် န့ၣ်လၢမီၣ်လမၠဲၣ် ကသံၣ်သရၣ်ဖးဒိၣ်တၢ်တၢ်ဆၣ်မုၢ်လၢ် အဝဲဟဲဝဲဒၣ်ဒီး ဖဲန့ၣ်က ကျမမၤအိၣ်ဒီးတဲဒၣ် မိၢ်နၤဟဲပျၢ်သးကွၢ်အဖံဒီး ဒီးယလဲၤ ဒီးဘၣ်စံးလၢလဲၤလဲၤ ဒီးယလဲၤဘျီန့ၣ် ဟ့ၣ်အ့ တၢ်တၢ်ဆၣ်မုၢ်လၢ် ယဆိကမိၣ်သး ဒီးမၤသးဒုးဒီးတလီၤအဲၣ်လီၤကွံအီၤဘၣ် ဘၣ်ဆၣ်နာ်က့န့ၣ် အသးဂ့ၤပသ့ၣ်အခါန့ၣ် ပှၤဘၣ်ဆူးဘၣ်ဆါဟဲတဲဝဲလိၤတဂ့ၤလီၤ. အတၢ်ထံၣ်ထီၣ်နိယွၤ ဘျီဒ်အဆ့နီၤနာ်က့ အခံနာ်က့ ဘီၣ်ဘီကျါ ဒီးအပိာ်မုၣ်မုၣ်ပိာ်ခွါခွါ ဒီးယလဲၤယဲၢ်ခီၣ်ဆၣ်အံၤ မ့ၢ်အတူၢ်တၢ်မုာ်ဆ့နီၤသး ကွၢ်သ့အဝဲသ့ၣ်တဖၣ် ဆ့နီၤဆၢထၢၣ်ဝ့ၢ် အလီၢ်စိထီၣ်စိလီၤပံာ်ပံာ်ပာ် ဘၣ်လံ နီၢ်ခီၣ်မံဆါဒီးမံကၤဒီးကကၤဒီး အဝဲဆ့နီၤတဘုလၢၤဘၣ်လီၤ အဝဲသ့ၣ်အလီၢ်ဒုး ယဆၢထၢၣ်ကွၢ်ကွၢ် မိၢ်ခီနီၤ မ့ၢ်တုၤနလဲၤလီၤကိးစိယၤနီၤ တၢ်နဲသးလဲၤဖဲ တၢ်လဲၤဆ့နီၤလၢတၢ်ကပၤလၢနစုတၢ်ဒီး ဆ့နီၤဖဲမီၢ်ခီၣ်မီၢ်ပီၣ်န့ၣ် တကၠီနၢ်ကွၢ်စၢ်နတၢ်တကျါန့ၣ်န့ၣ် ဘၣ်အၢနီၢ်ကီၢ်လီၤ လဲၤဆ့နီၤဒီးယဲနာ်က့ တၢ်နုာ်ကကူလီၤယၤလီၤ ယတဲအီၤဒ်သိးန့ၣ် အတၢ် မၤယၤဒ်သိးန့ၣ် ဒီးဘျီဒီး အဝဲဆ့နီၤယဲလဲၤဆ့နီၤဒ်သိးန့ၣ် ဒီးဝံၤလီၤတုၤလၢယမိၢ်လဲၤဒီး ယဟဲက့ၤစိာ်ကွၢ်တဘျီဘျီ သရၣ်တဂၤန့ၣ် နီၢ်ပာ်ဖျါထီၣ်နီၢ်ကီၢ်စၢ် အတၢ်သူၣ်အိၣ်သးအိၣ်ဒီးမၤဝဲအဂ့ၤကတၢၢ်လီၤ. ဖီၣ်ဝဲဒၣ်နီၤ အစုနၤတမၤမၤလဲၣ် အနၤဒ်ခံနၤတမၤဒၣ် အီ မ့ၢ်ကလၢသရၣ်မုၣ်တဂၤဒီး ဖဲကသံၣ်သရၣ်တဂၤအံၤ ပှၤလၢအသ့ၣ်ညါယွၤတဂၤဒီး အတသ့ၣ်ညါယွၤတဂၤတၢ်မူန့ၣ် နနၢ်ဟံၣ်အီၤလီၤဆီတဘျီဃီလီၤ. ကွၢ်ဝဲဒၣ်လၢတၢ်သူၣ်အိၣ်သးအိၣ်မၤဝဲကကနနဒီး ပထံၣ်ဘၣ်လၢ ယမိၢ်နာ်က့အတၢ်ဘၣ်လီၢ်လၢအနုာ်ဆဲးဘါတကပၤအကျါဖဲန့ၣ်လီၤ. ကသံၣ်သရၣ်လၢ နီၢ်ပှၤလိၤတဂ့ၤအတၢ်ကူစါ ကူစါပှၤလိၤတဂ့ၤတဂၤအတၢ်ကူစါအီၤမးဒီး အဝဲနာ်က့ဘျါဝဲဒၣ်လၢတၢ်တန့ၣ်လီၤ. အကသံၣ်ဆၢန့ၣ် ဒီးတၢ်လၢယအဲၣ်ဒိးတဲန့ၣ် အဃိသတးန့ၣ် ကစၢ်ခရံာ်နာ်က့န့ၣ် ပကတဲလဲၣ် ပျၢ်တ့ၢ်ပှၤတၢ်ဒိ လၢပတဘၣ်ပာ်တၢ်ဒူၣ်ဆၢဘၣ် ပတဘၣ်ကွၢ်တလီၤလီၤပသးဘၣ်နီၤ ပာ်သူၣ်ပာ်သး အဃိသတးမ့ၢ်ဒ်လဲၣ်ဒ်လဲၣ်နီၤ ပဘၣ်ပာ်သူၣ်ပာ်သးလၢတၢ်ဂ့ၢ်တမံၤအံၤ လၢကစၢ်ခရံာ်အတၢ်သးအိၣ်ဘၣ်ပှၤဘၣ်ဆူးဘၣ်ဆါနီၤ သၢမံၤတမံၤတၢ်သးအိၣ်ဆူပှၤတၢ်ဒဲးဘးဖိနီၤ ကစၢ်ယ့ၣ်ၡူးခရံာ်အတၢ်သးအိၣ်ဆူပှၤတၢ်ဒဲးဘးဖိလီၤ. လၢစီၤမိၤၡ့အစိၤန့ၣ် ပကထံၣ်ဘၣ်လၢပှၤလၢအထီဒါဘၣ်မိၤၡ့အတၢ်သိၣ်တၢ်သီန့ၣ် ပှၤပာ်လၢအမ့ၢ်ဒၣ်ပှၤတၢ်ဒဲးဘးဖိ ဒီးဘၣ်တၢ်ကွံာ်သံအီၤလၢလၢၢ်ဘျီဃီလီၤ. ဒီးတုၤမ့ၢ်ပှၤစံးလၢပှၤတၢ်ဒဲးဘးတဘျီဃီန့ၣ်န့ၣ် ပှၤမတၤမၤတအဲၣ်ဒိးရ့အီၤနီတဂၤဘၣ်. မတၤမၤတအဲၣ်ဒိးရ့ မတၤမၤတအဲၣ်ဒိးပာ်သဲးအီၤ ပာ်သးဒ့အီၤဘၣ် ပှၤကွၢ်တလီၤ ပှၤသးဘၣ်အၢအီၤဒ်သိးယစၢ်မၠိ ဘၣ်ဆၣ်နာ်က့န့ၣ် ပကကွၢ်ဖဲအံၤန့ၣ် ဖဲလၢလူၤကၣ်အဆၢဒိၣ် 7 အဆၢဖိ 37 တုၤလၢ 38 ဖဲန့ၣ် ပာ်ဖျါထီၣ်ဝဲဒၣ်ဘၣ်ဃးဒီး ပှၤတၢ်ဒဲးဘးဖိပိာ်မုၣ်တဂၤအဂ့ၢ်န့ၣ်လီၤ. ဖဲလၢကစၢ်ခရံာ်အဝဲဒၣ် လဲၤဝဲဒၣ်ဆူဖၤရံၤၡဲတဂၤ လၢအတၢ်ကိးလၢကဟဲဝဲဒၣ်လၢအဟံၣ်န့ၣ်ဒီး ကစၢ်ခရံာ်လဲၤဝဲဒၣ်ဖဲန့ၣ်န့ၣ် ဒီးပှၤတၢ်ဒဲးဘးပိာ်မုၣ်ဖိတဂၤအံၤန့ၣ် ပိာ်မုၣ်တဂၤန့ၣ် အဝဲနၢ်ဟူဝဲဒၣ်လၢ ကစၢ်ခရံာ်ဟဲလၢဖၤရံၤၡဲတဂၤအဟံၣ်ဒီး အဝဲလဲၤဝဲဒၣ်ဆူကစၢ်ခရံာ်အအိၣ်, ဒီးဖဲန့ၣ် အဝဲတလဲၤကလီဘၣ် လဲၤစိာ်ကွံာ်ဝဲဒၣ်ဒီးပလီလၢၢ်ဝါတဖျၢၣ်, ဒီးလၢပလီလၢၢ်ဝါပူၤန့ၣ် အိၣ်စ့ၢ်ကီးဒီးတၢ်နၢမူ, ဒီးလၢတၢ်ပီၢ်ယၢ်လီၤအသးပူၤန့ၣ်နီၤ အဝဲဆၢထၢၣ်ဝဲဒၣ်ဖဲလၢကစၢ်ခရံာ်အချၢဖဲန့ၣ်ဒီး ဟီၣ်ဝဲဒၣ်, လံာ်စီဆှံတဲဒၣ် ဆၢထၢၣ်ဘူး ဆၢထၢၣ်ဘူးဒီးအဝဲကစၢ်ခရံာ်အခီၣ်ဖဲန့ၣ်, ဒီးဖဲအဝဲဟဲဝဲဒၣ်ဟီၣ်ဝဲဒၣ် ဒီးတဘျီဃီန့ၣ်ဒီး သ့ကွံာ်ဝဲဒၣ်ကစၢ်ခရံာ်အခီၣ်လၢအမဲာ်ထံ, ဒီးတြူာ်ကွံာ်ဝဲနီၤ, တြူာ်ကွံာ်ဝဲ ဒီးပမ့ၢ်တဲပကတဲလၢ်လၢထွါဝဲဒၣ်နီၤ, တြူာ်ကွံာ်ဝဲအခီၣ်မ့ၢ်ကလၢ န့ၣ်န့ၣ် အခိၣ်သူ, ဝံၤတတဲဒီးနၢမူဝဲဒၣ်ကစၢ်ခရံာ်အခီၣ်နီၤ, နၢမူဝဲဒၣ်အခီၣ် ဒီးဖှူဝဲဒၣ်လၢတၢ်နၢမူ, ဖှူကစၢ်ခရံာ်အခီၣ်လၢတၢ်နၢမူ, ပိာ်မုၣ်လၢအမ့ၢ်ပှၤပာ်လၢအမ့ၢ်ပှၤတၢ်ဒဲးဘးမုၣ်ဖိတဂၤအံၤန့ၣ် မၤဝဲဒ်သိးန့ၣ်စ့ၢ်, ဒီးဖဲန့ၣ်ပှၤဖၤရံၤၡဲထံၣ်ဝဲတထံၣ်အီၤ ဒီးအဆိကမိၣ်လၢအသးလီၤ, ဒီးပှၤတဂၤနီၤ, တၢ်ပိာ်မုၣ်တဂၤန့ၣ်မ့ၢ်ပှၤတၢ်ဒဲးဘးဖိန့ၣ်, ဒီးတဘၣ်ပာ်သဲအသးဒီးဘၣ်န့ၣ် လဲၤပာ်သဲပသ့ဒီးပှၤတၢ်ဒဲးဘးမုၣ်တဂၤအံၤဖိန့ၣ်, ဒီးနကွၢ်စၢ်လဲၤပာ်သဲဒီးဝဲ, ဖဲန့ၣ်န့ၣ် အဝဲဆိကမိၣ်ထီၣ်ဝဲဒ်န့ၣ် ကစၢ်ခရံာ်သ့ၣ်ညါဝဲတဘျီဃီဒီး, ဖဲန့ၣ်ကစၢ်ခရံာ်အတၢ်ရှင်းပြတဘျီဃီ အတၢ်တဲပြ နီၤ, သးဟဲနုာ် သးဟဲလၢနဟံၣ်ပူၤ, နကစိာ်န့ၢ်သးထံတခွးဒီး နကသ့သးခီၣ်န့ၣ် နမၤ နတမၤဘၣ်, နီၤ, ဝံၤတတဲနကဖှူန့ၢ်သးခိၣ်လၢ တၢ်နၢမူန့ၣ် နဖှူဧါ နတမၤဘၣ်, နီၤ, ပမ့ၢ်တဲလၢပကျိာ်ဝဲနီၤ နတမၤဘၣ်, မ့ၢ်ပိာ်မုၣ်တဂၤအံၤမ့ၢ်နီၤ, အဝဲထွါကွံာ်န့ၢ်သးခီၣ်န့ၣ်ဘၣ်နီၤ, သ့ကွံာ်န့ၢ်သးခီၣ်လၢအမဲာ်ထံ, ဝံၤတတဲဒီးတြူာ်ကွံာ်ဝဲဒၣ်သးခီၣ်လၢအခိၣ်သူ, ဝံၤတဲနၢမူသ့သးခီၣ်, ဝံၤတဲဖှူန့ၢ်သးခီၣ်လၢတၢ်နၢမူ, အဃိသတးန့ၣ်နီၤ ပိာ်မုၣ်တဂၤန့ၣ်မ့ၢ်ပှၤတဂၤလၢမ့ၢ်ဝဲဒၣ် ပှၤတဂၤလၢအိၣ်ဒီး ပှၤပာ်လၢအမ့ၢ်ပှၤတၢ်ဒဲးဖိ, ပှၤတၢ်ဒဲးဘးဖိ, ဒၣ်ကယဲၢ်ဘၣ်ဆၣ်နာ်က့ဒီး မ့ၢ်ပှၤတဂၤလၢဟဲက့ၤလၢတၢ်ပီၢ်ယၢ်လီၤက့ၤသးနီၢ်နီၢ်အပူၤအဃိသတးန့ၣ်ဒီး ဖဲန့ၣ်အဝဲရှင်းပြဝဲဒၣ် မ့ၢ်ကပှၤဖၤရံၤၡဲတဂၤန့ၣ် ဝံၤတဲတဲတဘျီဃီန့ၣ် အဝဲနီၢ်ကစၢ်ဒၣ်ဝဲကွၢ်ဃီၤတၢ်ဆူ အန့ၣ်န့ၣ်ပိာ်မုၣ်တဂၤဒီးစံးဝဲဒၣ် နတၢ်ဒဲးဘးပျၢ်လံ, နတၢ်ဒဲးဘးပျၢ်လံ, ကစၢ်ခရံာ်ပျၢ်ကွံာ်ဝဲဒၣ် ပှၤတၢ်ဒဲးဘး ပတၢ်ဒဲးဘးသ့ၣ်တဖၣ် ကဒိၣ်ဒၣ်ဝဲ အဓိကန့ၣ် ပဘၣ်မ့ၢ်ပှၤ ပမ့မ့ၢ်ပှၤသ့ၣ်တဖၣ်လၢဟဲက့ၤ ဒီးပီၢ်ယၢ်လီၤက့ၤပသးလၢတၢ်သူၣ်သးအီၣ်နီၢ်နီၢ်န့ၣ် ကစၢ်ခရံာ်တူၢ်လိာ်ပှၤသပှၢ်ကတၢၢ်ဒၣ်တၢ်လီၤ. အဃိသတးန့ၣ် ပဘၣ်ပာ်သူၣ်ပာ်သးစ့ၢ်ကီးနီၤ. အဃိသတးန့ၣ် ပမ့ၢ်ဘၣ်ကွၢ်န့ၣ် ဖဲအံၤန့ၣ်နီၤ ပကထံၣ်ဘၣ်စ့ၢ်ကီးလၢ ပှၤတၢ်ဒဲးဘးဖိ အိၣ်ဝဲနၤယၤ ပပာ်လီၤသးလၢပှၤစမးကကး ပှၤတၢ်ဒဲးဘး ပှၤတၢ်ဂ့ၢ် ဘၣ်ဆၣ်မ့ၢ်ပအဲၣ်ဒိးဟးညိၣ်ပျးဒ်သိးန့ၣ် တၢ်က့ၤညိၣ်ဝဲပှၤဘီပတသ့ၣ်ညါဘၣ်. အဃိသတးလၢပတၢ်အိၣ်ဖှိၣ်ပူၤ အန့ၣ်န့ၣ် ပှၤအိၣ်ဝဲဒၣ်တဂၤ အဝဲတဂၤန့ၣ် မ့ၢ်တဲဒၣ်ဒီး ပကတဲလဲၣ် မ့ၢ်တဲဒၣ်န့ၣ် အတၢ်ကတိၤန့ၣ် နကနၣ်တၢ်တသ့ဧါ. မ့ၢ်ဃိဒီးတၢ် တၢ်မၤသံတၢ်န့ၣ် တၢ်ကဘၣ်မၤသံအီၤ တၢ်မ့ၢ်တဲ တၢ်ကဆူၣ်ကတၢၢ် တၢ်က့ညၣ် တၢ်ကဆူၣ်ကတၢၢ်ဖဲလၢအမဲာ်လီၤဖျူ မ့ၢ်တဲဒၣ်တဲနကနၣ်တဝးနနၢ်နီတစဲးဖိ ဒီးဖဲန့ၣ်မတၤမး တဘီကၢ် ပှၤသးဘၣ်အၢ ပမ့ၢ်ဘၣ်တဲန့ၣ် တမ့ၢ်လၢပှၤပျံၤအီၤ သးဘၣ်အၢဒၣ် ပှၤတလဲၤမၤဃုာ်အီၤနီတဂၤ. လီၤဖဲန့ၣ် အဝဲပပၢ်န့ၣ် ပတၢ်အိၣ်ဖှိၣ်သရၣ်န့ၣ် အဝဲလဲၤလီၤ. လဲၤဒီးလဲၤဘၣ်သုတၢ်ဂၤန့ၣ် အယွၤ ဒီးပှၤခရံာ်ဖိ ပှၤခရံာ်ဖိလီၤ. ဘၣ်ဆၣ်န့ၣ် ခရံာ်ဖိလၢ နပျံၤအီၤဂၤ ကတသ့စါမ့ၢ် အဘျီအဝဲလဲၤဘၣ်သုဝဲယွၤကိးမုၢ်ဟါဟါမး ဒီးတမ့ၢ်ဝဲဒၣ် ပတၢ်အိၣ်ဖှိၣ်ဖိ မ့ၢ်လၢ အန့ၣ်တၢ် သဝီအဂၤတဖျၢၣ်တၢ်အိၣ်ဖှိၣ်ဖိ အဘျီဖဲန့ၣ်လီၤဒီး အဝဲတၢ်အိၣ်ဖှိၣ်သရၣ်လဲၤဘၣ်သုအီၤယွၤ ကိးမုၢ်ဟါဟါကိးမုၢ်နံၤလဲၤဝဲဒၣ်. ဒီးဖဲန့ၣ်အန့ၣ်တနံၤလီၤ ဟဲက့ၤလီၤတဲဒၣ်ဒ်သိးအံၤဒီး ခဲအံၤန့ၣ်ဒီး ပှၤကိးထီၣ်ဝဲဒၣ်ပှၤတဂၤန့ၣ်အမံၤ တဲဒၣ်ဒီး အဝဲတဲဒၣ် တၢ်သးဟဲက့ၤပာ်က့ၤသးမံၤလၢ န့ၣ်ပကၠိကံတၢ်အိၣ်ဖှိၣ်ဘၣ်နီၤ သးက့ၤပာ်မံၤလၢကၠိကံတၢ်အိၣ်ဖှိၣ် အဃိသတးဒီး တၢ်အိၣ်ဖှိၣ်ဖိသ့ၣ်တဖၣ် သုဆိကမိၣ်ဒ်လဲၣ်ဘၣ် သုပာ်သူၣ်ပာ်သးဒ်လဲၣ်. ဘျီန့ၣ်ပှၤဂဲၤဆၢထၢၣ်တဂၤတပီၤတဂၤတပီၤ နမ့ၢ်ပာ်အီၤပှၤတဂၤန့ၣ်လၢတၢ်အိၣ်ဖှိၣ်အပူၤဝဲပကထွဲဒီး အခီပညီန့ၣ် နတၢ်ဒီးနတၢ်တမ့ၢ်လၢကမၤဂ့ၤဧါ လၢအဝဲအဃိသတးန့ၣ် ပှၤခရံာ်ဖိအမံၤကဟးဂီၤဒီဒူၣ်ဒီထၢနတသ့ၣ်ညါ အဃိသတးနမ့ၢ်မၤတၢ်ဒီးကွၢ်မၤ အဃိသတး ပတဲနၤမးမ့ၢ်တနံၤ တဲဝဲဒၣ်ပသရၣ် ပတဲနၤမးမ့ၢ်တနံၤန့ၣ် ပာ် ဟဲက့ၤပာ်အဝဲအမံၤ မ့ၢ်ဝဲပကထွဲဒီးဒီဒူၣ် အိၣ်တ့ၢ်လီၤနၤဒီးအဝဲခံဂၤ ပှၤတဲဆၢအီၤဒ်သိးသရၣ်နၤဝဲတပာ်ကဲလၢၤဘၣ်. ဒီးဖဲန့ၣ်လီၤဒီးအဝဲဒၣ်တဲဒီးတမ့ၢ်ဘၣ် သးသမူတဖျၢၣ်န့ၣ် သုဘၣ်ကတိၤတၢ်ဒ်စါဘၣ်မ့ၢ် နဝဲတကနၣ် မ့ၢ်တဲလၢအဖုၣ်ဒီးလၢခံအဝဲမၤနီၢ်ကီၢ်ဒီး ဟဲက့ၤပာ်နီၢ်ကီၢ်ဝဲလၢ တၢ်အိၣ်ဖှိၣ်အပူၤ ဟဲက့ၤပာ်ဘံၣ်အီၤပာ်ဝဲ အဃိသတးဒီးလၢယအဲၣ်ဒိးတဲန့ၣ် ပဝဲဒၣ်သ့ၣ်တဖၣ်နာ်က့ဒီး တလိၣ်ဘၣ်လၢပဘၣ်မ့ၢ်ပှၤသ့ၣ်တဖၣ်လၢ ပာ်ထီၣ်ထီပသး ဒီးဟးစံၣ်ညီၣ်ပှၤဂၤဘၣ် ပကဘၣ်ဟံးန့ၢ်တၢ်ဒိလၢကစၢ်ခရံာ် အဝဲနီၢ်ကစၢ်ဒၣ်ဝဲ ပှၤလၢအပီၢ်ယၢ်လီၤက့ၤအသးန့ၣ် အဝဲပျၢ်ကွံာ်ဝဲအတၢ်ဒဲးဘးသ့ၣ်တဖၣ် ဒီးတူၢ်လိာ်ဝဲအဂ့ၤကတၢၢ်န့ၣ်လီၤ. ဒီးအကတၢၢ်တဘီန့ၣ် မ့ၢ်ဝဲဒၣ်တၢ်သးအိၣ်ဆူပှၤတဂီၢ်တသီၣ်တဖၣ်နီၤ. ကစၢ်ခရံာ်အတၢ်သးအိၣ်ဆူပှၤတဂီၢ်တသီၣ်သ့ၣ်တဖၣ်, တၢ်ကတိၤတဂီၢ်တသီၣ်အံၤန့ၣ်ဒီး မ့ၢ်တၢ်လၢအပာ်ဖျါထီၣ်ဝဲဒၣ် တၢ်လၢအခီပညီတအိၣ်, တၢ်လၢပှၤသူအီၤတသ့, တၢ်လၢတကဲဘျုးကဲဖှိၣ်, တၢ်လၢတၢ်ကွၢ်ကပာ်ကွံာ်အီၤ, တၢ်တဂီၢ်တသီၣ်, တၢ်ခီ တၢ်ဒဲးဘဲၣ်တၢ်န့ၣ် တၢ်တလီၤဂာ်တၢ်, မ့ၢ်တဲပကျိာ်တၢ်တလီၤဂာ်န့ၣ်, တၢ်ပမ့ၢ်တဲပကျိာ်န့ၣ်စ့ၢ်, ဘၣ်ဆၣ်န့ၣ် ကစၢ်ခရံာ်န့ၣ် အဝဲသူဝဲဒၣ်ပှၤဒ်သိးန့ၣ်သ့ၣ်တဖၣ်, ဒီးဘျီခီန့ၣ် ပာ်လုၢ်ပာ်ပှ့ၤဝဲဒၣ်. ပမ့ၢ်ကွၢ်ဘူးကတၢၢ်ဒီး ပကထံၣ်ဘၣ်လၢစီၤပီလူး နီၤ အဝဲအတၢ်မူလၢအခီၣ်ထံးတပတီၢ်န့ၣ် မ့ၢ်ဝဲဒၣ်ပှၤလၢအမၤအၢမၤသီပှၤခရံာ်ဖိသ့ၣ်တဖၣ်, ထဲမံနၢ်ဟူလၢပှၤခရံာ်ဖိအဂ့ၢ်န့ၣ် အသူၣ်ဆါသးဆါကဲထီၣ်လၢပှၤလဲၤကလီၤစါမ့ၢ်န့ၣ်, နီၤ ဒ်န့ၣ်စ့ၢ်, ဘၣ်ဆၣ်နာ်က့န့ၣ်နီၤ ပမ့ၢ်ဘၣ်ကွံာ်လၢခံ ဖဲလၢအဝဲအသးလဲလိာ်က့ၤသးန့ၣ်ဒီး ဖဲန့ၣ်ဒီးကစၢ်ယွၤဃုထၢအီၤ, ဒီးအဝဲနီၢ်ကစၢ်ဒီးအဝဲတူၢ်တၢ်, ဒီးစိာ်နီၢ်ကီၢ်ကစၢ်တၢ်သးခုကစီၣ်တၢ်ဖံးတၢ်မၤ, ဒ်န့ၣ်အသိးပကကွၢ်စ့ၢ်ကီး ပဖုကိၣ်သးပယူာ်လီၤ. အဝဲနာ်က့န့ၣ်ဒီးအတၢ်မူအပူၤကွံာ်န့ၣ် မ့ၢ်ပှၤအၢပှၤသီတဂၤလီၤ. ဘၣ်ဆၣ်နာ်က့ဒီးလၢခံန့ၣ်ဒီး ကစၢ်ယွၤဃုထၢအီၤ, ဒီးအဝဲကစၢ်ယွၤသူအီၤ, ဒီးအဝဲဒိးသူၣ်လီၤအသး, ဒီးကဲထီၣ်မးတၢ်ဘျုးတၢ်ဖှိၣ်လၢတၢ်သးခုကစီၣ်တၢ်ဒိၣ်ထီၣ်ထီထီၣ်သ့ၣ်တဖၣ်အဂီၢ်. အဃိသတးန့ၣ်ဒီး ပဝဲနၤယၤသ့ၣ်တဖၣ် တဘျီဘျီန့ၣ်ဒီး ပတဘၣ်ဟးတဲ ညီနုၢ်ပတဲ နတၢ်သးကစၢ်တၢ်မနုၤ နတၢ်ခီပညီတအိၣ်ဝဲ, ပဟးတဲပှၤန့ၣ် ပကစၢ်ပခီပညီပစံးအါလဲၣ်ဒုးပတသ့ၣ်ညါဘၣ်. ဒ်သိးန့ၣ်စ့ၢ် အဃိဒီးပကပာ်သူၣ်ပာ်သးတက့ၢ်. အဃိဒီးတနံၤညါအံၤန့ၣ်ဒီး ဒ်ကစၢ်ခရံာ်အသးအိၣ်ဝဲဒၣ် ပှၤနီၢ်ဆံးနီၢ်စၢ်သ့ၣ်တဖၣ်လၢအမ့ၢ်ဝဲဒၣ် အတၢ်သးအိၣ်ဖိဒံဖိသၣ်သ့ၣ်တဖၣ်, အတၢ်သးအိၣ်ပှၤဘၣ်ဆူးဘၣ်ဆါတဖၣ်, အတၢ်သးအိၣ်ပှၤတၢ်ဒဲးဘးဖိတဖၣ်, အတၢ်သးအိၣ်ပှၤတဂီၢ်တသီၣ်တဖၣ်အသိးအံၤန့ၣ်ဒီး ဒီးပဝဲနၤယၤသ့ၣ်တဖၣ်စ့ၢ်ကီး ပကပာ်သူၣ်ပာ်သး ခရံာ်အသးအံၤန့ၣ် ကအိၣ်စ့ၢ်ကီးလၢပဝဲနၤယၤသ့ၣ်တဖၣ်အပူၤ, ဒီးပဝဲဒၣ်သ့ၣ်တဖၣ်ဒ်ပမ့ၢ်ပှၤဂံၢ်စၢ်ဘါစၢ်လီၤန့ၣ် ပတလၢတပှဲၤဘၣ်အဃိသတးန့ၣ် ဘၣ်ဆၣ်နာ်က့ဒီး ပကကျဲးစၢးသကိး ဒီးပကပာ်သူၣ်ပာ်သးလၢပှၤသ့ၣ်တဖၣ်အံၤအဖီခိၣ်, ပကပာ်ဖျါထီၣ်သကိးပတၢ်အဲၣ်, ပကပာ်ဖျါထီၣ်သကိး ပတၢ် ပကတဲဒၣ် တၢ်သးကညီၤသ့ၣ်တဖၣ် ပတၢ်သးအိၣ်အဝဲသ့ၣ်တဖၣ်, ဒီးဘျီဃီန့ၣ်ဒီးတၢ်ခဲလၢာ်န့ၣ် ကဘၣ်လီၢ်ဘၣ်စးဝဲဒၣ်, ဒီးကမ့ၢ်စ့ၢ်ကီးတၢ်သးခုလၢပဂီၢ်, ဒီးကမ့ၢ်စ့ၢ်ကီးတၢ်သးခုလၢ ပှၤလၢဘၣ်ကွၢ်ဆၢၣ်မဲာ်ဘၣ်တၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပတၢ်ဘျုးဒိၣ်မးလီၤ. ကစၢ်ယွၤဆိၣ်ဂ့ၤက့ၤကလုၢ်ကထါဒီးကဆိၣ်ဂ့ၤက့ၤပှၤကိးဂၤဒဲးတက့ၢ်န့ၣ် မ့ၢ်တၢ်လၢခံကတၢၢ်တၢ် ဆၢဂ့ၤဆၢဝါလီၤ.